ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲး, အဆိန့ၣ် မ်ကစၢ်အမံၤကဘၣ်တၢ်စံးထီၣ်ပတြၢၤစိၤဃၢ်န့ၣ်တက့ၢ်. ဒီပုၢ်ဝဲၢ်, တဂီၤညါအံၤ ယဆၢဂ့ၤသုလၢကစၢ်ယ့ၣ်ၡူးခရံာ်အမံၤလီၤ. တဂီၤညါအံၤ ယသးအိၣ်ဟဲဟ့ၣ်ဂံၢ်ဘါသု လၢကစၢ်ယွၤကလုၢ်ကထါလီၤ. ဒီပုၢ်ဝဲၢ်, ဖဲပအိၣ်မူဒံးအခါ ပဘၣ်စံးဘျုးကစၢ်ယွၤ, ကစၢ်ယွၤန့ၣ်မ့ၢ်ကစၢ်ယွၤလၢ အိၣ်ဒီးအဘျုးအဖှိၣ်လီၤထူလီၤယိာ်လီၤ. ကစၢ်ယွၤ လုၢ်အီၣ်လုၢ်အီဝဲပဟံၣ်ဖိဃီဖိကိးမုၢ်နံၤဒဲး, ကစၢ်ယွၤအိၣ်ဒီးပှၤလၢပတၢ်ဖံးတၢ်မၤအပူၤ, လၢပတၢ်လဲၤတၢ်က့ၤအပူၤ, ကစၢ်ယွၤဆိၣ်ဂ့ၤပှၤ, ဒီးကစၢ်ယွၤန့ၣ်ပာ်မူဒံးပှၤ, ကစၢ်ယွၤန့ၣ်တလဲၤသဒါပှၤဘၣ်နီၤ. ကစၢ်ယွၤန့ၣ်အဘျုးအိၣ်ဝဲလီၤထူလီၤယိာ်လီၤ. ဒီပုၢ်ဝဲၢ်, တနံၤညါယသးခုဒိၣ်မး တဂီၤညါအံၤ, ယသးအိၣ်ဟဲဂံၢ်ဘါသုလၢ လံာ်စီဆှံလွံၢ်ဆၢနီၤ, လံာ်စီဆှံဖဲ စံးထီၣ်ပတြၢၤ 34 အဆၢဖိ 6 တုၤလၢဆၢဖိ 8 နီၤ. ပှၤဘၣ်ဖှီၣ်ဘၣ်ယာ်တဂၤအံၤ ကိးထီၣ်ဝဲ, ဒီးယွၤကနၣ်ဝဲ, ဒီးအုၣ်က့ၤခီၣ်က့ၤအီၤ လၢအတၢ်ကိၢ်တၢ်ဂီၤခဲလၢာ်အပူၤလီၤ. ယွၤအကလူးသူၣ်ဒဲဝးတရံးပှၤလၢအပျံၤအီၤ, ဒီးမၤပူၤမၤဖျဲးအီၤလီၤ. လ့ၣ်ကွၢ်ဒီးထံၣ်လၢယွၤမ့ၢ်တၢ်အဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ဒီပုၢ်ဝဲၢ်, ကစၢ်ယွၤကလုၢ်ကထါပာ်ဖျါဝဲလၢတၢ်မ့ၢ်တၢ်တီ လၢ ပှၤဘၣ်ဖှီၣ်ဘၣ်ယာ်တဂၤအံၤ ကိးထီၣ်ယွၤဒီး ယွၤဒိကနၣ်ဒီးအုၣ်က့ၤခီၣ်က့ၤအီၤ လၢအတၢ်ကိၢ်တၢ်ဂီၤပူၤလီၤ. ပှၤဘၣ်ဖှီၣ်ဘၣ်ယာ်တဂၤအံၤ ယအဲၣ်ဒိးတဲ ဒီပုၢ်ဝဲၢ်နီၤ ဖဲ စီၤလါစရူးနီၤ, စီၤလါစရူးဖဲအဝဲဘၣ်ကွၢ်ဆၢၣ်မဲာ်ဒီးတၢ်ကိၢ်တၢ်ဂီၤတၢ်ကီတၢ်ခဲအခါန့ၣ် ယအဲၣ်ဒိးတဲ ဖဲလၢအဝဲလဲၤဃ့အီၣ်တၢ်လၢပှၤထူးပှၤတီၤတဂၤန့ၣ် အဟံၣ်မဲာ်ညါန့ၣ်နီၤ, ဖဲလဲၤဃ့အီၣ်တၢ်လၢပှၤထူးပှၤတီၤတဂၤန့ၣ် ဟံၣ်မဲာ်ညါန့ၣ်နီၤ, အဝဲတဲပှၤထူးပှၤတီၤတဂၤန့ၣ် ကလဲၤဘၣ်လၢပှၤထူးပှၤတီၤတဂၤန့ၣ် ဟဲက့ၤမး, အဝဲတဲဝဲသးကညီၤဘၣ်ယၤက့နီၤ, ယတအီၣ်ဘၣ်တၢ်ဘၣ် တဘျုးသီလံနီၤ, အဃိန့ၣ် အဝဲဖီၣ်ထီၣ်ပှၤထူးပှၤတီၤတဂၤန့ၣ်အဆ့ခါနီၤ, ပှၤထူးပှၤတီၤတဂၤန့ၣ် တဲဘၣ်မနုၤလၢနဖီၣ်ယၤလဲၣ်, နတကဆှီဘၣ်, နအဲၣ်ဒိးလၢယတကဆှီဘၣ်ပိာ်နခံဧါ. ပှၤထူးပှၤတီၤတဂၤန့ၣ် တဲစီၤလါစရူးယါန့ၣ်မး, စီၤလါစရူးတဲမး, ဒုးအီၣ်ယၤတၢ်အီၣ်လၢအလီၤတဲာ်လၢနစီၢ်နီၤခိၣ်လၢနစပွဲခိၣ်အလီၤတဲာ်န့ၣ်မး, လီၤဒီးပှၤထူးပှၤတီၤတဂၤန့ၣ် ကွၢ်လီၤလီၤပှၤထူးပှၤတီၤန့ၣ်တဲ, တၢ်အီၣ်လၢအလီၤတဲာ်လၢယစပွဲခိၣ်န့ၣ် နမ့ၢ်အီၣ်န့ၣ် ထွံၣ်ကအီၣ်က့ၤမနုၤဒ်လဲၣ်နီၤ. ဘၣ်မနုၤလဲၣ် ယအဲၣ်ဒိးတဲခီပညီ ပှၤထူးပှၤတီၤတဂၤန့ၣ်မး အဝဲပာ်ဒိၣ်ထွံၣ်ဒိၣ်နီၣ်န့ၢ်ပှၤဃ့အီၣ်တၢ်ကျဲကပၤတဂၤန့ၣ်, ပှၤလၢဃ့အီၣ်တၢ်လၢဟံၣ်မဲာ်ညါတဂၤန့ၣ်, ပှၤထူးပှၤတီၤတဂၤန့ၣ် အဝဲပာ်ဒိၣ်ထွံၣ်မး ယအဲၣ်ဒိးတဲခီပညီ, ဘၣ်မနုၤလဲၣ် တၢ်အီၣ်လၢအလီၤတဲာ်စီၢ်နီၤခိၣ်န့ၣ် အဝဲမ့ၢ်ဒုးအီၣ်ပှၤဖှီၣ်ဖိယာ်ဖိတဂၤန့ၣ် အဝဲကန့ၢ်ဘူၣ်ဒီးကကဲဘျုးဒဲးနီၤ. ခီဖျိလၢအဝဲတဲလၢထွံၣ်ကအီၣ်က့ၤမနုၤဒ်လဲၣ်နီၤ, တၢ်အီၣ်လၢအလီၤတဲာ်လၢစီၢ်နီၤခိၣ်နမ့ၢ်အီၣ်န့ၣ်, ဖဲန့ၣ်လီၤဒီးန့ၣ် အဝဲလဲၤကပာ်ဝဲပှၤဖှီၣ်ဖိယာ်ဖိတဂၤန့ၣ်နီၤ. ဖဲန့ၣ်စီၤလါစရူးန့ၣ် အပူၤလီၢ်ဒီတဂၤညါနီၤ ထွံၣ်သ့ၣ်တဖၣ်န့ၣ် ဟဲလ့ၣ်အီၤ. ဖဲန့ၣ်လီၤဒီးန့ၣ် ဘၣ်မနုၤလဲၣ်, အဝဲကိးထီၣ်ကစၢ်ယွၤ, အဝဲကိးထီၣ်ကစၢ်ယွၤလၢအသးဒီဖျၢၣ်ညါနီၤ, ကိးထီၣ်ကစၢ်ယွၤ, ကစၢ်ယွၤဧၢ, မၤစၢၤယၤနီၤ, ကစၢ်ယွၤဧၢ, မၤစၢၤယၤ, မၤစၢၤယၤ. ဖဲန့ၣ်တၢ်ဆၢကတီၢ်န့ၣ် ဘၣ်ဝဲလၢ ပှၤထူးပှၤတီၤတဂၤန့ၣ် အမုၢ်နံၤမုၢ်သီစ့ၢ်ကီးဘၣ်ဝဲလၢ အဝဲကဘၣ်သံ. စီၤလါစရူးသ့ၣ်အမုၢ်နံၤမုၢ်သီန့ၣ် ဘၣ်စ့ၢ်ကီးလၢအဝဲစ့ၢ်ကီးကဘၣ်သံလီၤ. ဖဲန့ၣ်လီၤဒီးန့ၣ် ဖဲလၢပှၤဃ့အီၣ်တၢ်စီၤလါစရူးန့ၣ် ကိးပသူဝဲဒၣ်လၢ ကစၢ်ယွၤဧၢ, မၤစၢၤယၤ, ကစၢ်ယွၤဧၢ, မၤစၢၤယၤ. ဖဲန့ၣ်အဝဲစုတနီၤဟီၣ် အဝဲတဲဝဲ ယဘၣ်မနုၤလဲၣ်, ယဘၣ်မနုၤလဲၣ်. ဖဲန့ၣ်အဝဲသံ. ဖဲလၢအဝဲသံန့ၣ် အဝဲနီၢ်သးလီၤဒ်န့ၣ် အဝဲအိၣ်လၢပၤရဒံစူးန့ၣ်, ပှၤဖှီၣ်ဖိယာ်ဖိတဂၤန့ၣ်, အဝဲထံၣ်လၢအပၢ်စီၤအၤဘြၤဟၣ်နီၤ, ပၢ်စီၤအၤဘြၤဟၣ်လီၤဒီး အဝဲနီၢ်သးဒ်အီၤ လီၤကညီဘၣ်မး, ယအဲၣ်ဒိးတဲခီပညီန့ၣ် အဝဲအလိၤသ့ၣ်တဖၣ်န့ၣ် တၢ်ပူၤလီၢ်သ့ၣ်တဖၣ်န့ၣ် ကဆှီထီၣ်က့ၤခဲလၢာ် ဒ်သိးအဝဲအိၣ်ဘၣ်လၢပၤရဒံစူးမးနီၤ. အဝဲထံၣ်ဝဲပၢ်စီၤအၤဘြၤဟၣ်န့ၣ် လီၤဒီး အဝဲက့ၤအိၣ်ဘၣ်တၢ်လီၢ်လၢကပြုၢ်ကပြီၤ. ဖဲန့ၣ်ပှၤထူးပှၤတီၤတဂၤန့ၣ်သံစ့ၢ်ကီးလီၤ. ပှၤထူးပှၤတီၤတဂၤန့ၣ်သံန့ၣ် လၢအဝဲနီၣ်ထီၣ်သးန့ၣ် အဝဲအိၣ်ဒံးအီၤန့ၣ် လၢတၢ်ကိၢ်တၢ်ဂီၤပူၤလၢပျၢၤပူၤန့ၣ်မး, အဝဲနီၣ်ထီၣ်သးလီၤဒီး အဝဲဘၣ်တၢ်ကိၢ်တၢ်ဂီၤတၢ်ကီတၢ်ခဲ ဘျီဒီးဖဲန့ၣ်လီၤဒီး အဝဲကွၢ်စိဝဲလၢ စီၤလါစရူး နီၣ်ထီၣ်သးအလီၢ်န့ၣ် လၢပၤရဒံစူးန့ၣ် အဝဲကွၢ်လီၤဝဲထံၣ် လၢစီၤအၤဘြၤဟၣ်ဒီး စီၤလါစရူးမး, အဝဲကိးဝဲ ပၢ်စီၤအၤဘြၤဟၣ်ဧၢ, မၤစၢၤယၤက့ၤ. ဖဲန့ၣ်လီၤဒုးန့ၣ် ဖဲလၢစီၤအၤဘြၤဟၣ်န့ၣ် အဝဲကက့ၤကီးစီၤလါစရူးလၢအဝဲတဲလၢ ကတဲာ်ကတီၤပာ်တၢ်အီၣ်လၢနဂီၢ်လီၤ. ဖဲအဝဲနၢ်ဟူပှၤထူးပှၤတီၤတဂၤန့ၣ်ကလုၢ်လီၤ အဝဲဃၣ်ဃီၤသးလီၤဒီးအဝဲဟဲ အဝဲတဲ သးထံၣ်နၤဒီးစီၤလါစရူးလီၤမးနီၤ. မၢစီၤလါစရူးန့ၣ် တူၢ်လီၤန့ၢ်ထံလီၤဒီး ဟဲကၠီၤလီၤလၢသးကီၢ်ယုၢ်ပူၤမး. ဖဲန့ၣ်လီၤဒီး အဝဲတဲစီၤအၤဘြၤဟၣ်န့ၣ်မး ပှၤထူးပှၤတီၤန့ၣ် မၤစၢၤယၤ, ပၢ်စီၤအၤဘြၤဟၣ်ဧၢ, မၤစၢၤယၤက့ၤ. လီၤဒီး စီၤအၤဘြၤဟၣ်န့ၣ်တဲအီၤဒ်လဲၣ်, ဖဲနအိၣ်ဒီးပအိၣ်န့ၣ် တၢ်တြီဖးဒိၣ်ဝဲတဘိ, ပှၤလၢနအိၣ်န့ၣ် မ့ၢ်ဘၣ်သးဟဲလၢပအိၣ်န့ၣ် ဟဲတသ့ဘၣ်နီၤ. ပှၤလၢပအိၣ်စ့ၢ်ကီး မ့ၢ်ဘၣ်လဲၤလၢနအိၣ်န့ၣ် လဲၤတသ့ဘၣ်နီၤ. လီၤဒီးစီၤအၤဘြၤဟၣ်တဲ ဖိခွါဧၢ, နသ့ၣ်နီၣ်ဒံးဧါနီၤ, ဖဲနအိၣ်မူလၢဟီၣ်ခိၣ်ခါန့ၣ် နဘၣ်အမုာ်လီၤ, စီၤလါစရူးန့ၣ်ဘၣ်အဖှီၣ်လီၤ. ဖဲန့ၣ်ဘျီန့ၣ် ပကကွၢ်ဘၣ်မနုၤဃိလဲၣ် လၢလံာ်စီဆှံပာ်ဖျါဒၣ် ပှၤဘၣ်ဖှီၣ်ဘၣ်ယာ်တဂၤအံၤ ကိးထီၣ်ကစၢ်ယွၤဒီးကစၢ်ယွၤ စံးဆၢတၢ်ကိၢ်တၢ်ဂီၤဒီးကစၢ်ယွၤအုၣ်က့ၤခီၣ်က့ၤအီၤလီၤ. ပှၤထူးပှၤတီၤတဂၤန့ၣ် ခီဖျိလၢ အဝဲလဲၤကပၤ ပှၤဖှီၣ်ဖိယာ်ဖိ ဖဲလၢအဝဲအိၣ်မူပှဲၤဒီးတၢ်ထူးတၢ်တီၤတၢ်သူၣ်ဖှံသးညီအခါ ဘၣ်မနုၤဃိလဲၣ်, လံာ်စီဆှံန့ၣ် ပာ်ဖျါဝဲက့လီၤ. အဝဲကဲ တၢ်စံၣ်ညီၣ်န့ၣ် အိၣ်လၢပှၤဖှီၣ်ဖိယာ်ဖိအလိၤစ့ၢ်ကီး, ပှၤဖှီၣ်ဖိယာ်ဖိန့ၣ် နမ့ၢ်လဲၤစံၣ်ညီၣ်အီၤန့ၣ် နဘၣ်တၢ်စံၣ်ညီၣ်စ့ၢ်ကီးလီၤ ဒီပုၢ်ဝဲၢ်နီၤ. ဖဲပမ့ၢ်ကဲပှၤထူးပှၤတီၤဂ့ၤ ပတၢ်မ့ၢ်အိၣ်မ့ၢ်ယၢၤနာ်က့သ့ၣ်နီၤ ဒီပုၢ်ဝဲၢ်, ယတဲခီပညီ ပတဘၣ်သးပ့ၤနီၣ်ပှၤလၢအဆံးလၢပဃၢၤဘၣ်နီၤ. ပှၤဖှီၣ်ဖိယာ်ဖိတသ့ဖဲသ့, ပမၤစၢၤမ့ၢ်သ့ဒီး ပကမၤစၢၤနီၤ ဒီပုၢ်ဝဲၢ်. ပတဘၣ်ပာ်ထီၣ်ထီပသးဒ်သိးလၢပှၤထူးပှၤတီၤတဂၤန့ၣ်ဘၣ်နီၤ. ပှၤထူးပှၤတီၤတဂၤန့ၣ် ခီဖျိလၢတၢ်ပာ်ထီၣ်ထီသးအဃိန့ၣ် အဝဲက့ၤအိၣ်ဘၣ်တၢ်လီၢ်တမုာ်ဘၣ်နီၤ. ပှၤလၢအဖှီၣ်အယာ်တဂၤန့ၣ် က့ၤအိၣ်ဘၣ်တၢ်လီၢ်လၢပရၤဒံစူၤ မ့ၢ်တၢ်လီၢ်လၢအမုာ်လီၤနီၤ. ကွၢ်ဒီးလံာ်စီဆှံအသီတဆၢ ယွၤအကလူးသူၣ်ဒဲဝးတရံးပှၤလၢအပျံၤအီၤဒီးမၤပူၤမၤဖျဲးအီၤလီၤ. ယွၤကလူးသ့ၣ်တဖၣ်န့ၣ် သူၣ်ဒဲဝးတရံးပှၤလၢအပျံၤအီၤနီၤ. ပှၤလၢအပျံၤကစၢ်ယွၤန့ၣ် ယွၤကလူးအိၣ်ဝးတရံးအီၤဒီးမၤပူၤမၤဖျဲးအီၤလီၤနီၤ ဒီပုၢ်ဝဲၢ်. အသီတဆၢ, လ့ကွၢ်ဒီးထံၣ်လၢယွၤမ့ၢ်တၢ်အဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. လ့ကွၢ် လံာ်စီဆှံတဲဝဲ လ့ကွၢ်, လ့ကွၢ်ကစၢ်ယွၤလၢနသးန့ၣ် ဒီပုၢ်ဝဲၢ်, တဘၣ်လ့ကွၢ်လၢနထးခိၣ်ဘၣ်. နလ့ကွၢ်လၢနထးခိၣ်န့ၣ် နတသ့ၣ်ညါအဆၢလီၤတံၢ်လီၤဆဲးဘၣ်. ယအဲၣ်ဒိးတဲခီပညီ, လ့ကွၢ်ကစၢ်ယွၤလၢနသးန့ၣ်, ဒီးထံၣ်လၢယွၤမ့ၢ်တၢ်အဂ့ၤန့ၣ်တက့ၢ်. နမ့ၢ်လ့ကွၢ်လၢနသးဒီဖျၢၣ်န့ၣ် နကထံၣ်ကစၢ်ယွၤလၢအမ့ၢ်တၢ်အဂ့ၤလီၤ. ပှၤလၢအသန့ၤသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. နမ့ၢ်သန့ၤသးလၢကစၢ်ယွၤန့ၣ် နကဘၣ်ဆိၣ်ဂ့ၤလီၤ ဒီပုၢ်ဝဲၢ်. လၢပတၢ်အိၣ်မူပူၤ နၤယၤပကဲပှၤခရံာ်ဖိ ပှၤကလုာ်ကိးကလုာ်ဒဲး ယအဲၣ်ဒိးတဲနီၤ, ပမ့ၢ်သန့ၤပသးလၢကစၢ်ယွၤန့ၣ် ပကဘၣ်ဆိၣ်ဂ့ၤလီၤ. ဖဲလၢပအိၣ်မူတခါ ပကလဲၤတၢ်လၢကစၢ်ယွၤဂံၢ်ဘါ, ပကသန့ၤသးလၢကစၢ်ယွၤနီၤ. ဒီးလံာ်စီဆှံအသီတဆၢ, ဖဲစံးထီၣ်ပတြၢၤ 27 အဆၢဖိ 14, မုၢ်လၢ်တၢ်လၢယွၤတက့ၢ်, ပာ်ဆူၣ်နဂံၢ်နဘါတက့ၢ်, ဒီးမ်အဒုးဆူၣ်ထီၣ်နသးအဂံၢ်အဘါတက့ၢ်, ဒီးမုၢ်လၢ်တၢ်လၢယွၤတက့ၢ်. လံာ်စီဆှံပာ်ဖျါလၢတၢ်မ့ၢ်တၢ်တီလီၤ ဒီပုၢ်ဝဲၢ်နီၤ. လံာ်စီဆှံအုၣ်အသးလၢနၤယၤ ပကဲပှၤခရံာ်ဖိ လၢပှၤစူၢ်က့ၤနာ်က့ၤတၢ်ဖိအဂီၢ်လီၤ. မုၢ်လၢ်တၢ်လၢယွၤတက့ၢ်, ပကမုၢ်လၢ်တၢ်လၢယွၤ, ဖဲပအိၣ်မူတနံၤဒီးတနံၤန့ၣ် ပကမုၢ်လၢ်တၢ်လၢယွၤ, ဒီပုၢ်ဝဲၢ်တနံၤညါအံၤ အဒိ ပမ့ၢ်မူဘၣ်ဒ်န့ၣ် စံးဘျုးကစၢ်ယွၤ, ခဲမုၢ်ဆ့ၣ်န့ၣ် မ့ၢ်မူဘၣ်ဒ်န့ၣ် စံးဘျုးကစၢ်ယွၤ, ပှၤတနီၤနီၤန့ၣ် သးပ့ၤနီၣ်ကစၢ်ယွၤအိၣ်, လၢတၢ်လၢတၢ်ပှဲၤအိၣ်ဒီးအလီၤ သးပ့ၤနီၣ်ကစၢ်ယွၤအိၣ်စ့ၢ်ကီးနီၤ, လၢပှၤစူၢ်က့ၤနာ်က့ၤတၢ်ဖိကျါ အီၣ်ဘၣ်လံန့ၣ် ပဒူးပဒ့ၣ်အိၣ်ဒံး, အီၣ်ဘၣ်လံန့ၣ် တဲအအိၣ်ဒံး, ယထံၣ်ဘၣ်နီၤ. အဝဲကဲတၢ်မ့ၢ်တၢ်တီလီၤ. မုၢ်လၢ်တၢ်လၢယွၤ, ပကဘၣ်မုၢ်လၢ်တၢ်လၢယွၤလီၤ. ကိးမုၢ်နံၤဒဲး ပကဘၣ်မုၢ်လၢ်တၢ်လၢယွၤ. ပလဲၤဘၣ်တၢ်မၤ ပဟးက့ၤဘၣ်လၢဟံၣ် ဘၣ်သးခု ဘၣ်စံးဘျုးကစၢ်ယွၤလီၤ. ပာ်ဆူၣ်နဂံၢ်နဘါတက့ၢ်, ဒီးမ်အဒုးဆူၣ်ထီၣ်နဂံၢ်နဘါတက့ၢ်. ပကဘၣ်ပာ်ဆူၣ်ပဂံၢ်ပဘါ, ပကဘၣ်မုၢ်လၢ်တၢ်လၢယွၤ, ကစၢ်ယွၤကဒုးဆူၣ်ထီၣ်ပဂံၢ်ပဘါ ဖဲပလဲၤပက့ၤပဖံးပမၤ ပအိၣ်ပဆိးတပူၤလၢ်လၢ်န့ၣ် ကစၢ်ယွၤကဒုးဆူၣ်ထီၣ်ပဂံၢ်ပဘါလီၤ. ဒီးမုၢ်လၢ်တၢ်လၢယွၤတက့ၢ်. ယအဲၣ်ဒိးတဲမုၢ်လၢ်တၢ်လၢယွၤန့ၣ် ပဝဲဒၣ်န့ၣ် ပအိၣ်မူသ့လၢပစုနၢသးလီၤ. ယအဲၣ်ဒိးတဲခီပညီလၢပအိၣ်မူသ့လၢပစုနၢသးန့ၣ် ယအဲၣ်ဒိးတဲခီပညီန့ၣ် လၢစုနၢဘိ 10 ပဘါတၢ်ဃ့ဘါထုကဖၣ်န့ၣ် ပဖှိၣ်လီၤပစုယဲၢ်, ပဃ့တၢ်လၢကစၢ်ယွၤအအိၣ်, ကစၢ်ယွၤန့ၣ်စံးဆၢပတၢ်ထုကဖၣ်အဃိန့ၣ် ပအိၣ်မူန့ၣ် သ့လၢပစုနၢသး လၢပဖိထီၣ်ပစုယၤအံၤဒီး ပဃ့ဘါထုကဖၣ်ဒၣ်လၢကစၢ်ယွၤအအိၣ်ဒီး ကစၢ်ယွၤစံးဆၢပှၤလီၤ. ဒီပုၢ်ဝဲၢ်နီၤ, ကစၢ်ယွၤန့ၣ်မၤတၢ်သ့ကိးမံၤဒဲး, ကစၢ်ယွၤန့ၣ်မ့ၢ်ပှၤလၢတ့လီၤမူခိၣ်ဟီၣ်ခိၣ် တ့လီၤဟီၣ်ခိၣ်ဖိနၤယၤ ခဲလၢာ်, ကစၢ်ယွၤတ့လီၤတၢ်န့ၣ် ထံၣ်ဝဲလၢအဂ့ၤလီၤ. လံာ်စီဆှံအုၣ်အသးစ့ၢ်ကီးလီၤ. ဘၣ်ဆၣ်ပှၤဟီၣ်ခိၣ်ဖိန့ၣ် မၤတၢ်အၢလၢကစၢ်ယွၤမဲာ်ညါအဃိန့ၣ် ဒီပုၢ်ဝဲၢ်နၤယၤပှၤခရံာ်ဖိ ကလုာ်ကိးကလုာ်ဒဲး ပကမုၢ်လၢ်တၢ်လၢယွၤ, ကစၢ်ယွၤကဆိၣ်ဂ့ၤနၤ, ဒီပုၢ်ဝဲၢ်, နမ့ၢ်မုၢ်လၢ်တၢ်လၢယွၤန့ၣ် ကစၢ်ယွၤဆိၣ်နၤ. ဘၣ်မနုၤလဲၣ် ကစၢ်ယွၤန့ၣ် အဲၣ်ပှၤလံ, ကစၢ်ယွၤတၢ်ဆိၣ်ဂ့ၤဆိၣ်ဝါန့ၣ် ပဂံၢ်ထီၣ်ဒွးထီၣ်က့ၤတလၢာ်ဘၣ် ဒီပုၢ်ဝဲၢ်နီၤ. ဖဲပအိၣ်မူတနံၤ ပအီၣ်ဘၣ်မ့ၢ်လၢပှဲၤ ဒီးပမ့ၢ်မူဘၣ်တနံၤဒီးတနံၤန့ၣ် ပဘၣ်သးခုလံ. ယဲဒၣ်ယမ့ၢ်မူဘၣ်တနံၤညါအံၤ ခဲမုၢ်ဆ့ၣ်ယမ့ၢ်မူဘၣ် ယသးခုလီၤ. တလိၣ်ယဆိကမိၣ်ဒၣ်အၢ ခဲမုၢ်နံၣ် ယကမၤယါ ယတဆိကမိၣ်ဘၣ်. ယန့ၣ်ယဆိကမိၣ်ဒ်သိး တနံၤညါယမူဘၣ်ဒံးအဃိ ယစံးဘျုးကစၢ်ယွၤ, ကစၢ်ယွၤလုၢ်အီၣ်လုၢ်အီယၤဒံးအဃိ ယစံးဘျုးကစၢ်ယွၤ. ယတလီၢ်ကီလၢအၢ ခဲမုၢ်ဂီၤနံၣ် ယကမူဘၣ် 4 နံၣ်, မ့ၢ်မူဘၣ်တနံၤဂီၢ်တနံၤဂီၢ်န့ၣ် ဘၣ်စံးဘျုးကစၢ်ယွၤလီၤ ဒီပုၢ်ဝဲၢ်နီၤ. လၢပတၢ်အိၣ်မူပူၤနၤယၤ မ့ၢ်လဲၣ်ကစၢ်ယွၤန့ၣ် မၤန့ၢ်တၢ်ဝံၤလံဒီး ဖဲယိၤဟၣ်အဆၢဒိၣ် 3 ဆၢဖိ 16 န့ၣ် အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤဟ့ၣ်လီၤကွံာ်ဖိခွါတဂၤဃီ ဒ်သိးယအဲၣ်ပှၤလၢစူၢ်က့ၤနာ်က့ၤအီၤန့ၣ် အသုတဟးဂီၤဒံးဒီး ကန့ၢ်ဘၣ်တၢ်မူထူယိာ်လီၤ. ပဘၣ်မုၢ်လၢ်တၢ်လၢကစၢ်ယွၤ, ဘၣ်မနုၤလဲၣ်ကစၢ်ယွၤ အဲၣ်ပှၤဟီၣ်ခိၣ်ဖိခဲလၢာ်နၤယၤ, ကစၢ်ယွၤတအဲၣ်ထဲပှၤကညီတကလုာ်ဘၣ်. ကစၢ်ယွၤတအဲၣ်ထဲကီၤလၤသူဘၣ်, ကစၢ်ယွၤတအဲၣ်ထဲကီၤလၤဝါ, ကစၢ်ယွၤအဲၣ်ဟီၣ်ခိၣ်ဖိခဲလၢာ် ကလုာ်ကိးကလုာ်ဒဲး ကစၢ်ယွၤအဲၣ်ဝဲအဃိန့ၣ် ပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူထူယိာ်လီၤ. ပမ့ၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ပကန့ၢ်ဘၣ်တၢ်မူထူယိာ်. အဃိန့ၣ် ဒီပုၢ်ဝဲၢ် ဖဲပအိၣ်မူအခါန့ၣ် ပကမုၢ်လၢ်တၢ်လၢကစၢ်ယွၤဒ်သိးပှၤဖှီၣ်ပှၤယာ်စီၤလါစရူးန့ၣ် အဝဲမုၢ်လၢ်တၢ်လၢကစၢ်ယွၤ, မ့ၢ်ဖှီၣ်ဂ့ၤနးဂ့ၤန့ၣ် အဝဲမုၢ်လၢ်တၢ်လၢကစၢ်ယွၤ ဘၣ်ဆၣ် ဖဲအဘၣ်တၢ်ကိၢ်တၢ်ဂီၤဒီးကိးထီၣ်ကစၢ်ယွၤဒီး ကစၢ်ယွၤစံးဆၢဒီး က့ၤထီၣ်ဘၣ်လၢပၤရဒံစူး ဒီးက့ၤထီၣ်ဘၣ်လၢမူခိၣ်ဘီမုၢ်, နၤယၤကိးဂၤဒဲး ယဆၢမုၢ်လၢ်လၢ ပကမုၢ်လၢ်တၢ်လၢကစၢ်ယွၤဒီး ပကက့ၤထီၣ်ဘၣ်လၢမူခိၣ်ဘီမုၢ်ကိးဂၤဒဲး ဒီပုၢ်ဝဲၢ်, ယတၢ်ဟ့ၣ်ဂံၢ်ဟ့ၣ်ဘါ ယဆၢလၢကကဲထီၣ်တၢ်ကပီၤလၢနဂီၢ် ဒီးကစၢ်ယွၤအမံၤကဒိးဘၣ်တၢ်လၤကပီၤ, ယတဲတၢ် ယတထံၣ်နၤဘၣ်, ကစၢ်ယွၤကဆိၣ်ဂ့ၤနဟံၣ်ဖိဃီဖိ, ဒီးကဆိၣ်ဂ့ၤယဟံၣ်ဖိဃီဖိ, လံာ်စီဆှံအတၢ်ဆိၣ်ဂ့ၤဆိၣ်ဝါ, 1 မိၤၡ့တုၤလၢတၢ်လီၣ်ဖျါအတၢ်ဆိၣ်ဂ့ၤဆိၣ်ဝါန့ၣ် ကလီၤဘၣ်လၢနဟံၣ်ပူၤဒီးယဟံၣ်ပူၤဃီပူၤ ထူးထူးတီၤတီၤတက့ၢ်. အၤမ့ၣ်. ကစၢ်ယွၤကဆိၣ်ဂ့ၤသုကိးဂၤဒဲး.